ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ယပှၤကလုာ် ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယကဟဲဒီးပာ်ဖျါတဲဒုးသ့ၣ်ညါသုကဒီးလၢ တၢ်ကစီၣ်ဖိတယုၢ်န့ၣ်လီၤ. တၢ်ကစီၣ်ဖိတယုၢ်အံၤ တၢ်မၤအသးဖဲတနံၤအံၤ ကိၢ်ကိၢ်လၢၤလၢၤ ဒ်အမ့ၢ်ဝဲ ပသ့ၣ်ညါဘၣ်လၢလ့က့ၣ်အသုးကလၢၤလီၤဝံၤလီၢ်ခံ ပယီၤအသုးကလၢၤလၢအအိၣ်တ့ၢ်တဖျၢၣ် အမ့ၢ်ဝဲ တးဘီသုးကလၢၤတဖျၢၣ်အံၤ KNLA ဒီးသုးပာ်ဖှိၣ်တဖၣ် ထီၣ်ဒုးခးကဒီးဝဲအဃိ တၢ်ဒုးဆူၣ်ဝဲဒၣ်လၢ ခံခီခံကပၤဘၢၣ်စၢၤ ဒ်သိး သုးကလၢၤသုတလီၤတဂ့ၤအဂီၢ် ပယီၤတကပၤဟဲခးလီၤတၢ်ဒီးကဘီယူၤ drone အဃိ ကမျၢၢ်ဖိဘၣ်စံၣ်ထီၣ်ကဒီးတၢ်ဒုးအိၣ်ဝဲ 6000 ဘျဲၣ်အဂ့ၢ်န့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိ ယကလဲၤဒီး ပာ်ဖျါတဲဒုးသ့ၣ်ညါသုလၢတၢ်ကစီၣ်ဖိတခါအံၤန့ၣ်လီၤ. ဒီးပသ့ၣ်ညါဘၣ်လၢ တနံၤအံၤနီၤ လါအ့ဖြ့ၣ်ထီၣ် 15 သီ 4 လါ 2026 နီၤ ပသ့ၣ်ညါဘၣ်လၢ KNU ဒီကလုာ်စၢဖှိၣ်ကရၢ သုးက့တၢ ဒူသထူၣ်ပံလ့တၢ်ပၢနီၤ KNLA ဒီးသုးပာ်ဖှိၣ်တဖၣ် ထီၣ်မၤန့ၢ်ကွံာ်ဝဲ လ့က့ၣ် အသုးကလၢၤလီၤဝံၤလီၢ်ခံ အသုးကလၢၤလၢအအိၣ်တ့ၢ်တဖျၢၣ် ဒ်အမ့ၢ်ဝဲ တးဘီသုးကလၢၤအံၤ တၢ်ဆဲးထီၣ်ခးကဒီးဝဲအဃိ တၢ်ဒုးဆူၣ်ဝဲဒၣ်လၢ ခံခီခံကပၤအဘၢၣ်စၢၤန့ၣ်လီၤ. လၢဆၢကတီၢ်ခဲအံၤ တၢ်ဒုးဆူၣ်ဒိၣ်မးအဃိ ပယီၤတကပၤ ဒ်သိးအသုး သုးကလၢၤတဖျၢၣ်အံၤတလီၤတဂ့ၤအဂီၢ် ဟဲခးလီၤဝဲတၢ်ဒီးကဘီယူၤ drone ဖဲ အသုးကလၢၤအဃိၣ်ဃၢၤ တကးဘၣ်ဖဲဒူသဝီအိၣ်ဖဲန့ၣ်သ့ၣ်တဖၣ်အဃိၣ်ဃၢၤအဃိ ကမျၢၢ်ဖိအဂၤ 6000 ဘျဲၣ် ဘၣ်စ့ၢ်ဘၣ်ဃ့ၢ်ထီၣ်ကဒီးတၢ်ဒုးအိၣ်ဝဲဒၣ်အဂ့ၢ်န့ၣ် ပှၤဘၣ်မူဘၣ်ဒါလၢတၢ်မဲာ်ညါဖိတဂၤစံးဝဲအသိးသ့ၣ်ညါဘၣ်အီၤန့ၣ်လီၤ. ခီဖျိလၢနီၤ တၢ်ဒုးဆူၣ်ဝဲဒၣ်အဃိ ဆၢကတီၢ်ခဲအံၤ ဒူသဝီဖဲန့ၣ်သ့ၣ်တဖၣ် ကမျၢၢ်ဖိသ့ၣ်တဖၣ်အိၣ်တဘူၣ်လၢၤဘၣ်ဒီး ဘၣ်ဃ့ၢ်ထီၣ်ဝဲတၢ်ဒုးလံ. ခီဖျိလၢ KNLA တီခိၣ်ရိၣ်မဲ KNDO ABSDF ပယီၤသုးကၠိဖိ သုးကရူၢ် SOF UOC drone အဒူၣ်အထၢ FFT KRC ဒီးချီဝ့အကရူၢ်တဖၣ် ပၣ်ဃုာ် ဖဲမဟါနံၤ တုၤမုၢ်တကးဒံးဘၣ် တုၤခဲအံၤဆၢကတီၢ်တနံၤအံၤ လါအ့ဖြ့ၣ်ထီၣ် 15 သီ ပာ်ဖှိၣ်ထီၣ်အသးဒီး ထီၣ်ဒုးခးကဒီးဝဲ တးဘီ အသုးကလၢၤအံၤအဃိ တၢ်ဒုးဆူၣ်ဝဲဒိၣ်မးလၢခံခီခံကပၤအဘၢၣ်စၢၤန့ၣ်လီၤ. ခဲခဲအံၤဒုး တၢ်ဒုးဆူၣ်ဒိၣ်မး ဒီးတကးဒံးဘၣ် ပယီၤတကပၤန့ၣ် ဟးခးလီၤဝဲဒၣ်တၢ်တကုာ်ဂီၤဝးနီၤ ပသ့ၣ်ညါဘၣ်အီၤလၢနီၤ တၢ်လီၢ်ဒ်အမ့ၢ်ဝဲဒၣ်ခဲခဲအံၤန့ၣ်နီၤ တၢ်လီၢ်လၢ ဟၣ်ဒြဲ သဝီ ကၠူကံ ဖၣ်ဂီၤ နိၣ်အီလၣ်ဒီး နိၣ်ခၣ်ဒ့ၣ် နိၣ်လီၤပျီ ထံဖးဒိၣ်ခံ ပှိၢ် မဲာ်သဲ မဲာ်သဲခံ တၢ်လီၢ်သ့ၣ်တဖၣ်အံၤ ကမျၢၢ်ဖိသ့ၣ်တဖၣ်ဘၣ်ဃ့ၢ်ထီၣ်ဝဲ တၢ်ဒုးကအိၣ်ဝဲ 6000 ဘျဲၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒီးခီဖျိလၢနီၤ တၢ်ဆဲးထီၣ်ခးကဒီးဝဲသုးကလၢၤတဖျၢၣ်အံၤဒီး တၢ်ဒုးဆူၣ်ဝဲဒၣ် ဒီနံၤဒီနၤဒီး တၢ်ဒုးဒုး ဆဲးလဲၤသးအဖၢမုၢ်လီၤ. ဒီးဆူၣ်ဝဲဒၣ်အဖၢမုၢ်န့ၣ်လီၤ. မ့မ့ၢ်လၢ ဒူသဝီအိၣ်ဖဲန့ၣ်သ့ၣ်တဖၣ် ကမျၢၢ်ဖိသ့ၣ်တဖၣ်ဒုး အိၣ်တဘူၣ်ဘၣ်ဒီး ဘၣ်ဃ့ၢ်ထီၣ်ဝဲတၢ်ဒုးလံအဂ့ၢ်န့ၣ် ပှၤလီၢ်ကဝီၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒီးပှၤသ့ၣ်တဖၣ် ကမျၢၢ်ဖိသ့ၣ်တဖၣ်အံၤ လီၤလီၤဆဲးခဲအံၤဒုး ဘၣ်ဃ့ၢ်ထီၣ်ဝဲတၢ်ဒုးဒီးဘၣ်အိၣ်ဝဲလၢပှၢ်လၢ်ကျါထံခိၣ်ထံခံ, ဒီးပှၤဃ့ၢ်တၢ်ဒုးဖိသ့ၣ်တဖၣ်အံၤလိၣ်ဘၣ်ဝဲ တၢ်မၤစၢၤတၢ်အီၣ်ကသံၣ်ကသီသ့ၣ်တဖၣ်န့ၣ် ဒ်သိးကဒိးန့ၢ်ဘၣ်ဝဲအဂီၢ် လိၣ်ဘၣ်ဝဲဒၣ်တၢ်မၤစၢၤအဂ့ၢ်န့ၣ် ပှၤမၤစၢၤတၢ် ပှၤဘၣ်မူဘၣ်ဒါဖိတဂၤစံးဝဲဒၣ်န့ၣ်လီၤ. ဒီးလၢအပူၤကွံာ် တၢ်ထီၣ်ဝဲဒၣ်လ့က့ၣ်အသုးကလၢၤဆၢကတီၢ်နီၤ ဒ်ပသ့ၣ်ညါအသိးလီၤနီၤ တၢ်ပီလ့က့ၣ်နီၤ ဒ်မ့ၢ်ဝဲဖၣ်ဂီၤကရူၢ်သ့ၣ်တဖၣ်နီၤ ခီဖျိလၢ တၢ်ထီၣ်ဒုးဝဲဒၣ်လ့က့ၣ်ဆၢကတီၢ်န့ၣ် သဝီဖိသ့ၣ်တဖၣ်အံၤ ဘၣ်ဃ့ၢ်ထီၣ်ဝဲတၢ်ဒုးအိၣ်ဝဲ 13000 ဘျဲၣ်လံ. ဘၣ်ဆၣ်ခဲခဲအံၤ ခီဖျိလၢတၢ်ထီၣ်ကဒုးကဒီးဝဲ တၢ်ပီအသုးကလၢၤလၢအအိၣ်တ့ၢ်တဖျၢၣ်အံၤအဃိန့ၣ် တၢ်ဒုးဆူၣ်ဝဲဒိၣ်မးဒီး ကဘီယူၤဟဲခးလီၤဝဲဒၣ်တၢ် အိၣ်ဝဲတလီၢ်လီၢ်အဃိ ကမျၢၢ်ဖိ ဘၣ်ဃ့ၢ်အါထီၣ်ကဒီးဝဲတၢ်ကဒုး 6000 ဘျဲၣ်အဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ဒီးပသ့ၣ်ညါဘၣ်စ့ၢ်ကီးလၢ ပယီၤသ့ၣ်တဖၣ်အကဘီယူၤဒီး drone ဟဲခးတၢ်အဃိ တၢ်သူၣ်ထီၣ်တၢ်ဟးဂီၤ ဒူသဝီ ကၠိ တၢ်သူၣ်ထီၣ်သ့ၣ်တဖၣ်ဟးဂီၤအိၣ်ဝဲဒၣ် တဆံးတက့ၢ်အဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ဆၢကတီၢ်ခဲအံၤဒုး ခီဖျိလၢ KNLA ဒီးသုးပာ်ဖှိၣ်သ့ၣ်တဖၣ် ထီၣ်ဒုးကဒီးဝဲ တၢ်ပီသုးကလၢၤလၢအအိၣ်တ့ၢ်တဖျၢၣ်အံၤ ဒ်သိးကန့ၢ်အဂီၢ်န့ၣ် ကျဲးစၢးပာ်ဖှိၣ်ထီၣ်အသးဒီးသုးပာ်ဖှိၣ်တဖၣ် ဒီးမၤသကိးတၢ်ဒီးသုးပာ်ဖှိၣ်ဖိသ့ၣ်တဖၣ်ဃုာ်ဒီး KNDO ဒီး UOC ဒီး SOF ဒီး drone အဒူၣ်အထၢဖိသ့ၣ်တဖၣ် ဒ်သိးကမၤန့ၢ်ဝဲသုးကလၢၤအံၤအဂီၢ် ကဝီၤတံၢ်ဒီး ထီၣ်ခးကဒီးဝဲအဃိန့ၣ် တၢ်ဒုးဆူၣ်ဝဲဒၣ် ဒိၣ်မးအဖၢမုၢ်လၢခံခီခံကပၤအဘၢၣ်စၢၤန့ၣ်လီၤ. ဒီးလီၤလီၤဆဲးခါအံၤ တၢ်အိၣ်သးဒုးလၢခံခီခံကပၤဒုး တၢ်ဘၣ်ဒိဘၣ်ထံးဒုးတၢ်တသ့ၣ်ညါအီၤဒံးဘၣ်. ဒီးသုးကလၢၤတဖျၢၣ်အံၤဒုး သုတလီၤတဂ့ၤအဂီၢ် ပယီၤတကပၤဒုးဂုာ်ကျဲးစၢးနီၤ ဟဲဃ့ဝဲတၢ်မၤစၢၤလၢကဘီယူၤဒီး ကဘီယူၤတကပၤဒုး ဟဲဝဲဒၣ်တပယူာ်ဃီ ဟဲခးလီၤဝဲဒၣ်ဒီးတၢ်ဒီးကဘီယူၤဒီး drone အိၣ်ဝဲဒၣ်တပယူာ်ဃီအဂ့ၢ်န့ၣ် KNLA လၢ ပှၤဘၣ်မူဘၣ်ဒါလၢတၢ်မဲာ်ညါတဂၤစံးဝဲဒၣ်န့ၣ်လီၤ. ဒီးတၢ်ဒုးဒုး ခဲခါအံၤဆူၣ်ဝဲဒၣ်အဖၢမုၢ် ဘၣ်ဆၣ်ဒုး လၢ တၢ်ကမၤသးဒီး ကဟဲကဲထီၣ်သးဆူညါဒ်လဲၣ်ဒုး ပတသ့ၣ်ညါဒံးဘၣ်နီၤ. ပကအိၣ်ခိးကနၣ်ဒီးခိးကွၢ်လၢ် ဒီး သ့ၣ်နီၣ်တၢ်ထုကဖၣ်လၢပပှၤသိၣ်ဒူဒီးပပှၤထံဖိကီၢ်ဖိလၢ ကမျၢၢ်ဖိလၢဘၣ်ဃ့ၢ်တၢ်ဒုးသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်နီၤ. တၢ်ကစီၣ်ဖိဒုး ကအိၣ်ဒၣ်ထဲအံၤဆိဘၣ်စၢၤ ဒီပုၢ်ဒီဝဲၢ်တံၤဖိသကိးဖိ ဒီးတၢ် ကမၤသးဒ်လဲၣ်ဒီးပခိးကွၢ်လၢ်ဆူညါတဆီနီၤ. တၢ်ကစီၣ်ဖိဒုးယကပာ်ပတုာ်ဝဲဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး မ်နသုကအိၣ်ဆူၣ်အိၣ်ချ့.